ပီၤလၢအဂ့ၤ ဒီပုၢ်ဝဲၢ်ကညီဖိခဲလၢာ်ခဲဆ့, မိၢ်ပၢ်ဖံဖု ခိၣ်နၢ်တံၤသကိး, ဒီးဖိဒိၣ်ကၢ်လံၤသ့ၣ်တဖၣ်, ပကတဲမးလၢယဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဒီးဆိကတၢၢ်န့ၣ် အဲၣ်ဒိးစံးမးလၢ Happy Sunday ဒီးယူးယီၣ်ပာ်ကဲ ကိးဒံကိးဂၤဒဲးန့ၣ်လီၤ. အဝဲဒၣ်မ့ၢ်ဝဲ Dino and ဖိခုတၢ်ကစီၣ်သန့ ဒီးတၢ်ပဲာ်ထံနီၤဖးနီၤ. အဃိသတးန့ၣ်နီၤ တၢ်လၢ အဲၣ်ဒိးဟဲဟ့ၣ်ထီၣ်တၢ်အသနၢၣ်တခါစ့ၢ်ကီး လၢကညီဖိအခၢၣ်စးတဂၤနီၤ. ပကတဲမးလၢကညီဖိလၢ တမ့ၢ်ထဲလၢကီၢ်ကၠီၣ်တဲၣ်ပူၤဘၣ်နီၤ, ကညီဖိလၢကီၢ်ပူၤကီၢ်ချၢ ကီၢ်လါ ကီၢ်ကၠီၣ်တဲၣ်ခဲလၢာ်ခဲဆ့လီၤ. အဃိသတးန့ၣ် ပတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် ထံတဘ့ၣ်ကီၢ်တဘ့ၣ်အတၢ်ဟူးတၢ်ဂဲၤ ဒီးစိစၢၤအတၢ်ဟူးတၢ်ဂဲၤမ့ၢ်ဂ့ၤ ဒီး ပကတဲဟီၣ်ခိၣ်ဒီဘ့ၣ်အတၢ်ဟူးတၢ်ဂဲၤဧါ, သံကွၢ်ကွၢ် ပကြၢးလဲၤကတိၤအဝဲသ့ၣ်တဖၣ်အတၢ်ဂ့ၢ်တၢ်ကျိၤစ့ၢ်ဧါ, ဒ်တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် ပကြၢးတဲပိာ်ခံစ့ၢ်ဧါ, တဲသ့တတဲဘၣ်သ့, ဘၣ်ဆၣ်သနာ်က့ မ့ၢ်တၢ်တခါလၢ social media ကၠိလၢပ ဒီပုၢ်ဝဲၢ်ကညီဖိသ့ၣ်တဖၣ်ကိးဒံကိးဂၤဒဲး ဒီးကလုာ်ခဲလၢာ်ခဲဆ့ အဝဲဒၣ်သ့ၣ်တဖၣ်ဂုာ်ကျဲးစၢး ခးထီၣ်ခီၣ်ဒီးလူၤဃုသ့ၣ်ညါတၢ်ကစီၣ်ကရီသ့ၣ်တဖၣ် လၢတၢ်အိၣ်သးတၢ်ဟူးတၢ်ဂဲၤလၢထံလီၢ်ကီၢ်ပူၤလၢဟီၣ်ခိၣ်တဘ့ၣ်အချၢဃံအဃိသတးဒီး တၢ်ဂ့ၢ်ဒ်န့ၣ်အဃိသတးန့ၣ် မ့ၢ်ဝဲဒၣ် ယတၢ်ဆၢတဲာ်လီၤသးစ့ၢ်ကီးလၢကဟဲ ပာ်ဖျါထီၣ် တၢ်သ့တၢ်လၢ်ဖဲလၢတၢ်အိၣ်ဒီးယၤအသိးထဲတစဲးဖိ မ့ၢ်ကဲထီၣ်ဘၣ်ဖုးတၢ်ဘျုးတၢ်ဖှိၣ် လၢပဒီပုၢ်ဝဲၢ်ကညီဖိအဂီၢ် ဒီးဘၣ်စံးဘျုးဒိၣ်ကတၢၢ်န့ၣ်လီၤ. ဒီးသ့ၣ်ညါဘၣ်တနီၤနီၤဒီး ဒီပုၢ်ဝဲၢ်ကညီဖိတနီၤနီၤ တမ့ၢ်လၢအကွၢ်တၢ်ကစီၣ်ကဲက့ဘၣ်မုာ်က့ဘၣ် ဘၣ်ဆၣ်သနာ်က့ တၢ်လၢယသ့ၣ်ညါတမံၤန့ၣ် အဝဲအဲၣ်ဒိးဟ့ၣ်ဂံၢ်ဟ့ၣ်ဘါယၤမ့ၢ်နီၤ, အဲၣ်ဒိးဝဲဒၣ် support ယၤက့နီၤ, တဲဝဲမၤမ့ၢ်ဆူကၠီနိ, တနီၤနီၤ တံနိ မၤမ့ၢ်ဆူဂ့ၤလံကန့ၣ်မ့ၢ် အဝဲန့ၣ်ကဲထီၣ်က့ၤတၢ်သးခု ပတဲဒ်လဲၣ် တၢ်ဂံၢ်တၢ်ဘါတခါ တၢ်လၢအကတၤတၢ်ဒီးပှၤခါဆူညါ လၢပကဘၣ်ကတိၤဒီးပဲာ်ထံနီၤဖးအိၣ်ဒံးဝဲဒၣ်အါမး လၢပတဲဖျါထီၣ်တသ့ဘၣ် ဒီးပတဲဖျါထီၣ်တဘူၣ်ဘၣ် လီၤဆီဒၣ်တၢ်လၢကီၢ်ကၠီၣ်တဲၣ်ပူၤ နီၢ်မ့ၢ်လၢထံပူၤကီၢ်ပူၤဒုး ယဲဒၣ်ဒုး ယတထီၣ်ဘူးပသံဘၣ် တဲလၢတၢ်အိၣ်သးတၢ်မ့ၢ်တၢ်န့ၣ်လီၤနီၤ. မ့မ့ၢ်တၢ်လီၢ်တၢ်ကျဲဒီးတၢ်အိၣ်တၢ်ဆိးအလီၢ်လၢ ယအိၣ်တၢ်လီၢ်ဒီးထံတဘ့ၣ်ကီၢ်တဘ့ၣ်လၢအိၣ်ဒီးတၢ်ခွဲးတၢ်ယာ်ဒီး ယကဂုာ်ကျဲးစၢးပာ်ဖျါထီၣ်ယဲဒၣ်လၢအဂ့ၤကတၢၢ်န့ၣ်လီၤ. အဝဲဒၣ်မ့ၢ်တၢ်ကတိၤလၢညါ OK ယၤနီၤ တၢ်ကစီၣ်တဂီၤညါအံၤနီၤ အသီ 10, 11 လါဒီး 2024 တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ စူထံဆဲးယူၤ အတၢ်ကစီၣ်သန့နီၤ. ဒီးတၢ်ကစီၣ်ခိၣ်တီန့ၣ် ပကတဲမးအကွဲးလီၤဝဲဒၣ် ထၣ်စံၣ် ဒီးဖံထါန့ၣ် ပှၤခံဂၤန့ၣ် အဝဲဒၣ်ကျဲးစၢးဒီးလီၤမၤစၢၤဝဲဒၣ်အပှၤဒိးခီၣ်ယွၤအသးသ့ၣ်တဖၣ်လၢကီၢ်ရ့ၣ်နီၤ. ပကတဲမးဒ်န့ၣ် မ့မ့ၢ်တခီန့ၣ် လၢတၢ်ကစီၣ်အသနၢၣ်အပူၤန့ၣ် ပာ်ဖျါထီၣ်ဝဲဒၣ် တၢ်ကစီၣ်သန့လၢကီၢ်ကၠီၣ်တဲၣ်ပူၤတဘျုးသနၢၣ်ညါ ပာ်ဖျါထီၣ်ဝဲ စးထီၣ်ခီၣ်ထံး ဖဲပှၤမၤတၢ်ကစီၣ်သ့ၣ်တဖၣ်ဒီး ပှၤထံဖိကီၢ်ဖိသ့ၣ်တဖၣ် အဲၣ်ဒိးထံၣ်ဝဲဒၣ် အဲၣ်ဒိးထံၣ်ဝဲဒၣ်န့ၣ် မတၤတဂၤလဲၣ် အဲၣ်ဒိးထံၣ်ဝဲဒၣ် ထၣ်စံၣ် ၶံနဝတ် ဒီး ဖံထါ လံကရၢရတ် န့ၣ် အဝဲက debate လီၤသးလၢ state အဖီခိၣ်ဖဲတၢ်လီၢ်တတီၤကီၢ်ရ့ၣ်တဘ့ၣ် လၢအဝဲဒၣ်ဆှၢလီၤအပှၤလၢကဘၣ်ဒိးတၢ်ဃုထၢအီၤဖဲအဆိအချ့အံၤန့ၣ်လီၤ. ပကထံၣ်ဘၣ်လၢတၢ်ကစီၣ်သန့တဘျုးသန့ညါ ဖါတံၢ်ထၣ်စံၣ်လဲၤလီၤန့ၣ် ကဲထီၣ်ဝဲတၢ်ကစီၣ်ကရီ ပှၤဟံး ပှၤလၢအအဲၣ်ဒိး တဲအါတဲစှၤထီၣ်တၢ်တဆၢန့ၣ်အိၣ်နီၤ ခဲကီၢ် တၢ်ကစီၣ်ခဲကီၢ်တပာ်မးနီၤ ခဲကီၢ်တခါမးန့ၣ် ယကတဲပၠးက့ၤ တၢ်ဂ့ၢ်တၢ်ကျိၤလၢဖါတံၢ်ထၣ်စံၣ်စံးပၠးဝဲ နီၢ်ကီၢ်ကၢ်န့ၣ် မ့ၢ်ဝဲဒၣ်တၢ်ဂီၤစုဂီၤခီၣ်တၢ်တအဲၣ်ဒိး ပတဲယလဲၣ်လၢအတၢ်သ့တၢ်ဘၣ်သ့ၣ်တဖၣ်ပာ်ဖျါထီၣ်ဝဲ ပှၤဘၣ်ယိၣ်ဘၣ်ဘှီဒီးပျံၤဝဲဒၣ်စ့ၢ်ကီးလၢ ထံဖိကီၢ်ဖိသ့ၣ်တဖၣ်ကအဲၣ်ဘၣ်အီၤဒိၣ်အါတလၢဃိဒီးပတဲတဘၣ်ဘၣ် ဒီးအဝဲကလဲၤလီၤဝဲဒၣ်လၢတၢ်လီၢ်န့ၣ် ကီၢ်ရ့ၣ်န့ၣ် အူဒီထါနံၤ ဘၣ်မတၤဒ်လဲၣ် ဖဲန့ၣ် ကီၢ်ရ့ၣ်အတၢ်ဃုထၢနီၤ ပကတဲမးလၢ เลือกตั้งนายก อบจ. อุดร အဝဲဒၣ်န့ၣ် ဖါတံၢ်ထၣ်စံၣ်န့ၣ် ကဲထီၣ်ဝဲ ခၢၣ်စးတဂၤကိးဝဲဒၣ်လၢ ผู้ช่วยหาเสียง ผู้ช่วยหาเสียง လၢเพื่อไทยအဖါတံၢ် ဒီးတဘျီဃီန့ၣ် ဖံထါန့ၣ် စ့ၢ်ကီးဒီးအသကိးန့ၣ် ကဲထီၣ်ဝဲဒၣ် ผู้ช่วยหาเสียง လၢ People's အဖါတံၢ်စ့ၢ်ကီးန့ၣ်လီၤ. နီၢ်အခါအံၤန့ၣ် ဖံထါန့ၣ် အိၣ်ဝဲဒၣ်လၢကီၢ်အမဲရကၤ ဟးက့ၤလဲၤဟးက့ၤလဲၤတလီၢ်လီၢ်လီၤ. ဘၣ်မတၤဒ်လဲၣ် အဝဲမ့ၢ်သရၣ်သိၣ်လိတၢ်လၢ Harvard University တဂၤ, ဒီးအဝဲဘၣ်ကိၢ်ဘၣ်ဂီၤဝဲစ့ၢ်ကီး လၢအပှၤလၢဆှၢလီၤဝဲဒၣ်န့ၣ် အဝဲအဲၣ်ဒိးကၠီဖျါထီၣ်ဝဲတၢ်ထံၣ်တၢ်ပညိၣ်ကွၢ်စိသ့ၣ်တဖၣ်နီၤ, လၢတၢ်န့ၣ်အဃိသတးန့ၣ် အဝဲကဲထီၣ်ဝဲဒၣ်ပှၤမၤစၢၤတၢ်တဂၤ, ဒီးတၢ်ကစီၣ်န့ၣ် တဲဝဲဒၣ်ဖါတံၢ်ထၣ်စံန့ၣ် ကလဲၤလီၤဝဲဒၣ်ဖဲ တလါညါအံၤ 13 သီတုၤလၢ 14 သီ, ပှၤလၢအလီၤ เพื่อไทย ဖါတံၢ်ဆှၢလီၤဝဲတဂၤန့ၣ် အပိာ်ခွါအမံၤလၢ စၤရဝုတ် နီၤ, ဒီးမ့မ့ၢ်ဖံထါတခီန့ၣ် အလဲၤ အတလဲၤဘၣ်နီတဘျီဒံးဘၣ်, ပှၤလၢအလဲၤတၢ်န့ၣ် မ့ၢ်ဝဲဒၣ်ထ့နီၤ, ပကတဲမး หัวหน้าพรรค နီၤ ဒီး ธนาธร န့ၣ် အဝဲလဲၤဝဲ ထီဘိတဘိယူၢ်ဃီ, ဒီးတမ့ၢ်လၢဖါတံၢ်ထၣ်စံလဲၤဒီး ဖံထါအဲၣ်ဒိးလဲၤစ့ၢ်ကီးတမ့ၢ်ဘၣ်, ဖံထါန့ၣ်အိၣ်ဒီးအတၢ်ရဲၣ်တၢ်ကျဲၤအကၢဒၢလၢအတၢ်လဲၤတၢ်က့ၤအ program သ့ၣ်တဖၣ်န့ၣ် ဖးယံာ်လံ လၢ September လံနီၤ. အဃိသတးန့ၣ်နီၤ ထံဖိကီၢ်ဖိသ့ၣ်တဖၣ် ပှၤဝ့ၢ်ဖိဖံန့ၣ်သ့ၣ်တဖၣ်လၢတၢ်ပြၢတဘျီညါ အဝဲသ့ၣ်အိၣ်ဝဲဒီးတၢ်သူၣ်ပိၢ်သးဝး, ပှၤခံဂၤအံၤတမ့ၢ်ပှၤ ယိယိဖိဘၣ်, ပကိးမးလၢပတီၢ်လၢ international အပတီၢ်ခံဂၤလၢာ်လီၤ. မ့မ့ၢ်ဖါတံၢ်ထၣ်စံဒီး အဝဲဒၣ်ကဲဘၣ်ဝဲဒၣ် ကီၢ်ကၠီၣ်တဲၣ်အကီၢ်ခိၣ်အ president လီၢ်လံၤခံဘျီညါ, ဒီးတၢ်လဲၤခီဖျိန့ၣ် အိၣ်ဝဲဒၣ်ပှၤသ့ၣ်ညါအီၤလၢဟီၣ်ခိၣ်ဒီဘ့ၣ်, ဒီးဖံထါန့ၣ် မ့ၢ်ဝဲ generation တဂၤ, မ့ၢ်ဘၣ်တၢ်ဖျးဒီး ဒီၣ်တဲာ်ကွံာ်အတၢ်ခွဲးတၢ်ယာ် ဘၣ်ဆၣ်သနာ်က့ ဘၣ်တၢ်သူၣ်လီသးကွံအီၤဒီး အဝဲဒၣ်တၢ်တူၢ်လိာ်ခီၣ်ဆၢအီၤလၢပှၤထံဖိကီၢ်ဖိ ဒီဒူၣ်ဒီထၢညါဒ်န့ၣ်လီၤ. လၢတၢ်န့ၣ်အဃိသတးန့ၣ် တၢ်ကစီၣ်သန့န့ၣ် အိးထီၣ်ဝဲတၢ်ကတိၤတၢ်သံကွၢ် ဒီးတၢ်ကွဲတဖျၢၣ်လၢ အဲၣ်ဒိးထံၣ်ဝဲဒၣ်လၢ ထၣ်စံ ၶံနဝတ် ဒီးဖံထါ လိမ်ကရၢရတ် န့ၣ် က debate လီၤအသးဖဲတၢ်လီၢ် အူဒီထါနံၤန့ၣ် အဝဲဒၣ်ဖဲတၢ်ဃုထၢတဘျီညါန့ၣ် အဲၣ်ဒိးထံၣ်ဝဲ ဒီးအဲၣ်ဒိးကနၣ်ဝဲဒၣ်ဘၣ်ဃးလၢတၢ်ဂ့ၢ်အခိၣ်တီန့ၣ် တၢ်ကစီၣ်သန့ပာ်ပနီၣ်ဝဲန့ၣ် တဘျုးတီၤညါ တဲဝဲဒၣ် တၢ်ဂ့ၢ်အခိၣ်တီန့ၣ် မ်အကပာ်ဖျါထီၣ်အ vision วิสัยทัศน์ แสดงวิสัยทัศน์ ဘၣ်ဃးလၢ တၢ်ပၢတၢ်ပြးလၢဟီၣ်ကဝီၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်စုလီၤဃုာ်ဒ်လဲၣ်လၢကသူၣ်ထီၣ်ဝဲ democracy လၢအမ့ၢ်အတီအလၢအပှဲၤလၢကီၢ်ကၠီၣ်တဲၣ်ပူၤ တဘျီကဒီး အဲၣ်ဒိးထံၣ်ဝဲဒၣ် ထၣ်စံ ၶံနဝတ် ဒီးဖံထါ လိမ်ကရၢရတ် န့ၣ် က debate လီၤသးဘၣ်ဃးတၢ်ဂ့ၢ်အခိၣ်တီလၢ အဝဲဒၣ် တၢ်ပၢတၢ်ပြးလၢဟီၣ်ကဝီၤပူၤ ကၠီၣ်တဲၣ်သိတၢ်ကတိၤ องค์กรปกครองส่วนท้องถิ่น န့ၣ် န့ၢ်ဃုာ်ဒီး เทศบาล อบต. ဒီး อบจ. ခဲလၢာ်ခဲဆ့နီၤ ကြၢးအိၣ်ဒီးအမူအဒါ ကြၢးအိၣ်ဒီးတၢ်စုလီၤဃုာ် ဒ်လဲၣ်တမံၤလဲၣ် ဒ်သိးလၢကသူၣ်ထီၣ်ဝဲဒၣ် democracy အနီၢ်အသံးအနီၢ်ကီၢ်လၢ တဘၣ်မ့ၢ်ထဲလၢအမံၤလၢၤဘၣ်လၢကီၢ်ကၠီၣ်တဲၣ်ပူၤန့ၣ် ပှၤအဲၣ်ဒိးထံၣ်ဝဲပှၤခံဂၤန့ၣ် အတၢ် debate ကဲ ဒ်သိးထံဖိကီၢ်ဖိသ့ၣ်တဖၣ်န့ၣ် ကန့ၢ်မၤလိဘၣ်တၢ် အသီအသီသ့ၣ်တဖၣ် တၢ်လၢတနၢ်ပၢၢ်ဘၣ်ဒီး ကနၢ်ပၢၢ်အါထီၣ် အဝဲဒၣ်န့ၣ် မ့ၢ်ကဲထီၣ်သးဒီးဒီပုၢ်ဝဲၢ်နီၤ ယဆိကမိၣ်တၢ်ကစီၣ်ဒီး ကဟူမံၤဖျါသၣ်မးလၢဟီၣ်ခိၣ်ဒီဘ့ၣ်စ့ၢ်ကီးလီၤ. Okay, မ့မ့ၢ်ဒ်န့ၣ် ပကက့ၤကွၢ်က့ၤ အ background တစဲးဖိခါခါအံၤနီၤ, ခါအံၤန့ၣ် ထၣ်စံမ့ၢ်ဂ့ၤ ဖံထါမ့ၢ်ဂ့ၤန့ၣ် အဝဲသ့ၣ်မ့ၢ်ပှၤတဂၤလၢပှၤ ban အီၤလၢဘၣ်ဃးလၢ ထံရူၢ်ကီၢ်သဲး အ government တကပၤန့ၣ် ကဲဝဲတန့ၢ်ဘၣ်ခံဂၤလၢာ် ဒီးကဲထီၣ်ဝဲပှၤမၤစၢၤ ပှၤ ပကတဲမး ပှၤသ့ၣ်တဖၣ်န့ၣ် အလီၤခီၣ်ယွဲသးသ့ၣ်တဖၣ်န့ၣ် မ့ၢ်ဒၣ်အပှၤလီၤ လၢအဖီလာ်ဒံး ဘၣ်ဆၣ်သနာ်က့နီၤ လၢ တၢ်အိၣ်ဖျါန့ၣ် မ့ၢ်ဝဲဒၣ် အဝဲဒၣ်အမူဒါတအိၣ်ဘၣ် ဒီး မ့ၢ်စ့ၢ်ကီး party ခံဖုလၢာ်အတၢ်ဂံၢ်တၢ်ဘါဖးဒိၣ် နကွၢ်လၢအပူၤကွံာ်တၢ်လီၤဃုထၢသ့ၣ်တဖၣ်လၢ ပကတဲဒ်လဲၣ် People's အ party ဒီး เพื่อไทย party လီၤတပြၢလိာ်သးန့ၣ် ပထံၣ်မးလၢအါတက့ၢ်လၢ ဖုၣ်ထါအဖါတံၢ်နၢၤလၢကီၢ်ရ့ၣ်အပတီၢ်န့ၣ်လီၤ. သနာ်က့ People's အဖါတံၢ်နာ်က့န့ၢ်တစှၤက့ဘၣ်, ဘၣ်ဆၣ်သနာ်က့ တၢ်မၤနၢၤမၤဃၣ်ဒီး အိၣ်ဒံးဝဲဒၣ်လၢဖုၣ်ထါ, ဘၣ်မတၤဒ်လဲၣ်, ထၣ်စံန့ၣ် မ့ၢ်ပှၤတဂၤလၢအိၣ်ဒီးပၣ်ရမံၤဒိၣ်မး လၢကီၢ်ကၠီၣ်တဲၣ်ပူၤ, ပကတဲမးဒ်န့ၣ်, ခါခါအံၤန့ၣ် ထၣ်စံ ၶံနဝၣ်မ့ၢ်ဂ့ၤ ဖံထါ လံကရၢရၣ်မ့ၢ်ဂ့ၤန့ၣ် အဝဲဒၣ်ကဲထီၣ်ဝဲဒၣ် ပှၤအခၢၣ်စး ဒ်သိးလၢ Susie Ice ကဲထီၣ်န့ၢ်ဝဲဒၣ် Donald Trump အခၢၣ်စးလၢပကိးဝဲဒၣ် ผู้ช่วยหาเสียง หัวหน้าทีม အဃိသတးန့ၣ် တၢ်ဆၢကတီၢ်ခါအံၤန့ၣ် ဘူးထီၣ်ဝဲဒၣ်လၢအကတၢၢ်လၢတၢ်ကခီၣ်ယွ့သး, ပကွၢ်က့ၤတၢ်လီၢ်သၢတီၤလံနီၤ, ခံတီၤသၢတီၤန့ၣ် People's အဖါတံၢ်လၢကမၤနၢၤမၤဃၣ်ဖုၣ်ထါ အဖါတံၢ်လၢ တၢ်ခီၣ်ယွ့ပတီၢ်လၢကီၢ်ရ့ၣ်ပတီၢ်န့ၣ် တအိၣ်ဒံးဘၣ်. တၢ်တဘျီညါအံၤ ပှၤထံဖိကီၢ်ဖိဖဲအူဒီန့ၣ်နီၤ, ကၠီၣ်မဲာ်ကၠီၣ်နါဝဲဒၣ်ဒိၣ်မးနီၤ, ကၠီၣ်မဲာ်ကၠီၣ်နါဝဲမ့ၢ်ဒ်သိးလၢက ပတဲယၤလၢ အဲၣ်ဒိးထံၣ်ဝဲဒၣ် ပှၤခံဂၤဟဲကတိၤလီၤတၢ်လၢ state ခိၣ်လၢ state တဖျၢၣ်ဃီ, လၢဘၣ်တၢ်ကတဲာ်ကတီၤန့ၣ် ကအိၣ်ဒီးပှၤမၤတၢ်ကစီၣ်သ့ၣ်တဖၣ် ပှၤလဲၤကနၣ်တၢ်သ့ၣ်တဖၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါခံကပၤလၢာ် ယဆိကမိၣ်တုၤလၢတၢ်ကစီၣ်သန့တၢ်တၢ်ဒီးပှၤခံဂၤတဘျီဃီဒီး အဝဲန့ၣ်ကဲထီၣ်သးသ့နီၤ. အဝဲဒၣ်တူၢ်ဆူၣ်ဘၣ် ပှၤမၤတၢ်ကစီၣ်ဒိၣ် ကတမဲာ်ဒီးက သူၣ်ထီၣ်ဝဲဒၣ်တၢ်လၢအတၢ်တၢ်ဒီး ထၣ်စံဒီးဖံထါန့ၣ် လၢကအဲၣ်ဒိးဟဲ debate, တၢ်လၢ debate စံးတၢ်န့ၣ် အအိၣ်ခံခါနီၤ, ဘၣ်ဃးလၢ vision တၢ်လဲၤခါဆူညါတခါ, ဒီး debate ဘၣ်ဃးလၢတၢ်ကတိၤနၢၤလိာ်သးတခါ. တၢ်တခါအံၤ debate တခါအံၤ တမ့ၢ်လၢတၢ်တဲနၢၤအီၣ်ပဲာ်လိာ်သးတမ့ၢ်ဘၣ်, တဂၤလၢ vision လၢ အဝဲစးထီၣ်လၢဒူပူၤသဝီပူၤ ပှၤသဝီဖိ ကိးဂၤဒဲးလၢသဝီပူၤဒီး ထီၣ်တမတီတမတီ ပာ်ဖှိၣ်လၢကီၢ်ကၠီၣ်တဲၣ် အခၢၣ်စးန့ၣ်နီၤ, ပကတဲမး စးထီၣ်လၢဒူသဝီ တၢ်ပၢတၢ်ပြးလၢ အကဲတၢ်ဂံၢ်တၢ် အဂံၢ်အဘိလၢ ဟံၣ်ပူၤဃီပူၤန့ၣ် အကအိၣ်ဒီးမူဒါကမၤတၢ်သ့တမံၤမံၤက့ဧါ, အကအိၣ်ဒီးတၢ်စုလီၤဃုသ့တမံၤမံၤက့ဧါ, နကဲပၠး ဒုးနဲၣ်ပၠးပှၤပှၤကျဲလၢပကခါထီၣ်ခီၣ်ခါဆူညါ, ဒ်ပမ့ၢ်ဒူဖိသဝီဖိပှၤလၢအနၢ်ပၢၢ်တၢ်စှၤသ့ၣ်တဖၣ် ပကတဲမးဒ်န့ၣ် အဲၣ်ဒိးထံၣ်ဝဲ နဟ့ၣ်ပှၤတၢ်ကူၣ်ဘၣ်ကူၣ်သ့ နဟ့ၣ်ပှၤတၢ်ကူၣ်တၢ်ဖးဒီး နဒုးအိၣ်ထီၣ်ပတၢ်ဆိကမိၣ်ခါဆူညါလၢပကဂဲၤပျုၢ်ဂဲၤဆှးဒီး ပကဂဲၤဆၢထၢၣ် ကိးသတြီထီၣ်လၢ democracy လၢအအိၣ်ဒီးလိၣ်ဒီးပာ်လၢလၢပှဲၤပှဲၤကသ့အဂီၢ်န့ၣ် နပၠးကွၢ်ပှၤတထံၣ် အဝဲဒၣ်န့ၣ်မ့ၢ်တၢ်လၢ ပှၤတၢ်တၢ်ဒီးပှၤခံဂၤအံၤန့ၣ်လီၤ. OK နီၤ, ဆူညါတစဲးဖိဒီး လၢတၢ်ကစီၣ်အတၢ်ပာ်ဖျါန့ၣ် တဲဝဲဒၣ် ကီၢ်ရ့ၣ်အူဒီထါနံၤန့ၣ်နီၤ, အလၢဖးအံကစးတပၤမး, တဲဝဲဒၣ်မ့ၢ်တၢ်လီၢ်တၢ်ကျဲလၢဖုၣ်ထါအတၢ်လီၢ်လၢခံလၢပျၢၤ လၢညါလံမး, လၢခံလၢပျၢၤဒုးပတတဲဘၣ် မ့ၢ်ဝဲဒၣ်ပှၤဆ့ကၤဂီၤတၢ်လၢဖုၣ်ထါန့ၣ် အဝဲသ့ၣ်တၢ်ပနီၣ်လၢဆ့ကၤဂီၤနီၤ. အဃိသတးန့ၣ် အကစူးဝဲဒၣ် People's အ party န့ၣ် တသ့ဘၣ်. အဃိသတး အဝဲဘၣ်ဂုာ်ကျဲးစၢးဝဲလၢကျဲကိးဘိဒဲး, ဒီးဘၣ်ဆၣ်သနာ်က့ ပကွၢ်လၢ People's အ party တဂၤ คุณธนาธร လၢအမ့ၢ် หัวหน้าก้าวหน้า အခိၣ်န့ၣ် ဝဲလဲၤလီၤဝဲဒၣ်ကိးမုၢ်နံၤဒဲး တၢ်ဘၣ်ထွဲဘၣ်ဃးဖဲန့ၣ် ဒီးသူၣ်ထီၣ်ဝဲပှၤတဂၤ လၢကလီၤတပြၢဝဲဒၣ်ဒီး စရဝုတ် န့ၣ် အမံၤဝဲဒၣ်လၢ ခနံၣ်စီၣ် ဝံသးစူၤနီၤ, คุณคณิสร အပိာ်မုၣ်နီၤ. အဃိသတးန့ၣ် ဘၣ်ခိးကွၢ်ဒီး အဝဲဒၣ်အံၤမ့ၢ်တၢ်ကတဲမးလၢ ပှၤထံဖိကီၢ်ဖိဒီးတၢ်ကစီၣ်သန့သ့ၣ်တဖၣ်တၢ်တၢ်ဒီးပှၤခံဂၤ ကဲထီၣ်သးသ့တသ့နီၤ. တၢ်လၢထံဖိကီၢ်ဖိဒီး ပတဲယလဲၣ် မ့ၢ်တုၤလၢ debate ဘျီန့ၣ် ပှၤဒီထံဒီကီၢ်ကထံၣ်ဘၣ်ဝဲ, တမ့ၢ်ထဲလၢပှၤလၢအအိၣ်လၢကီၢ်ဆၣ် ကီၢ်ရ့ၣ်အူဒီဘၣ်နီၤ, အဲၣ်ဒိးထံၣ်ဝဲဒၣ် တၢ် debate လၢတၢ်မၤစၢၤဝဲဒၣ် ဃုစၢၤဝဲဒၣ် ပှၤလၢအဆှၢလီၤဝဲသ့ၣ်တဖၣ်အမး ဒ်သိးလၢ ကဒိးန့ၢ်ဝဲမးလၢအအါနီၤ. တၢ်ဝဲတဘျီညါအံၤန့ၣ် ဂိၤမီၣ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ်နီၤ, တၢ်မ့ၢ် debate မ့ၢ်ကဲထီၣ်သးတဘျီအံၤဒီး တၢ်ခွဲးတၢ်ယာ်တခါအံၤ မ့ၢ်ကဲထီၣ်သး ဖံထါမ့ၢ်တူၢ်လိာ်တၢ်တၤတၢ် ဒီး ทักษิณ နာ်က့ မ့ၢ်တူၢ်လိာ်တၢ်တၤတၢ်တခါအံၤန့ၣ် ကမ့ၢ်တၢ်ဆီတလဲဝဲဒၣ် ကမ့ၢ်တၢ်ကွဲးနီၣ်ကွဲးဃါဒီး ကွဲးနီၣ်ဃါဝဲဒၣ် ကီၢ်ကၠီၣ်တဲၣ်အတၢ်စံၣ်စိၤတဲစိၤဖးဒိၣ်တခါ ဘၣ်ဃးလၢ တၢ်လဲၤထီၣ်လဲၤထီလၢ democracy တကပၤ အဝဲဒိးသန့ၤထီၣ်သးလၢတၢ် debate တဘျီညါအံၤန့ၣ်လီၤ. တၢ် debate မ့ၢ်ကဲထီၣ်သးနီၢ်ကီၢ်တပှၢ်တၢၢ်န့ၣ် ကမ့ၢ်ဝဲ ကီၢ်ကၠီၣ်တဲၣ်အတၢ်ခါထီၣ်ခီၣ်တခါဒီးဆူအမဲာ်ညါ, မ့ၢ်တကဲထီၣ်သးဘၣ်ဒုးအိၣ်ဒံးလီၢ်လီၤလီၤ. ပက့ၤကွၢ်ဒီးလၢ ဖါတံၣ်ထၣ်စံးစဲး အဝဲကစံးဝဲ ကဆိကမိၣ်ဝဲဒ်အံၤ, ယဲယမ့ၢ်ပှၤလီၢ်လံၤ ယမံၤယသၣ်ဟူလၢဟီၣ်ခိၣ်ဒီဘ့ၣ်ညါ, ဒီး အဝဲဒၣ် ယမ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤပှၤသ့ၣ်ညါဝဲ, ယသ့ၣ်ညါလိာ်သးဒီး ထံကီၢ်ခိၣ်နၢ်လၢဟီၣ်ခိၣ်ဒီတဘ့ၣ် အလီၢ်အိၣ်ဒ်လဲၣ်လၢယကဘၣ်ဟဲ debate ဒီးပှၤဖိသၣ်လၢယလီၢ်ခံ, အကဆိကမိၣ်ဘၣ်ဝဲဖုး, အမ့ၢ်တမၤဝဲဘၣ်န့ၣ် တၢ်ဆိကမိၣ်ဝဲန့ၣ် အိၣ်လၢအခိၣ်နူာ်ပူၤ, တလဲၤခီတီလဲအသူးသ့ၣ်လၤကပီၤဘၣ်. ဒီးတၢ်ခံမံၤတမံၤန့ၣ် မ့ၢ်ဝဲဒၣ် ပကတဲဒ်လဲၣ်နီၤ, တၢ်တအဲၣ်ဒိးလဲၤဘၣ်ယိာ်လိၤလိၤတမျိုး, တအဲၣ်ဒိးလဲၤတပြၢလိာ်သးလၢတၢ်ကတိၤဘၣ်လိၤလိၤတမျိုး. တၢ်သၢမံၤတမံၤန့ၣ် ဘၣ်ယိၣ်ဝဲလၢမ့ၢ် အတၢ်ကတိၤန့ၣ် အတၢ်ကစူၢ်ဒ်ပတတဲဘၣ်မး, အတယၢမ့ၢ်ကဆံးနီၣ်ဘၣ်ဖုးဖံထါခီ, တၢ်ဂ့ၢ်လၢပပဲာ်ထံနီၤဖးသ့ခံခါ, ကွၢ်ကဒီးလၢဖံထါတခါ, လၢဖံထါတကပၤန့ၣ် တလဲၤဘၣ်န့ၣ် အဝဲဒၣ်န့ၣ် အလီၢ်အလၤအိၣ်စှၤဒိၣ်မး, ကလဲၤဝဲန့ၣ် ထၣ်စံးမ့ၢ်အၢၣ်လီၤဒီးက debate န့ၣ် ပသ့ၣ်ညါသပှၢ်တၢၢ်လၢ ပှၤကညီဒ်သိးဖံထါန့ၣ် ခီဖျိလၢတၢ်ဂုာ်ကျဲးစၢး ဒီးအဲၣ်ဒိးဒုးနၢ်ပၢၢ် ပှၤလၢထံပူၤကီၢ်ပူၤလၢကီၢ်ကၠီၣ်တဲၣ်ပူၤ အတၢ်တိာ်ပာ်ထီဘိတဘိယူၢ်ဃီ တလဲၤဘၣ်တသ့ဘၣ် အဲၣ်ဒိးလဲၤဝဲလံ, အဝဲဒၣ်န့ၣ်တခါ ဒီးကနၢၤဝဲဧါတနၢၤဝဲဧါန့ၣ် တအိၣ်လၢဖံထါခိၣ်နူာ်ပူၤဘၣ်. မ့ၢ်ကတိၤလီၤဘၣ်တၢ်လၢ ထံလီၢ်ကီၢ်ပူၤဒီးပှၤကမျၢၢ်ကျါဒုးနၢ်ပၢၢ် ဒုးသ့ၣ်ညါအ vision လၢအအဲၣ်ဒိးမ့ၢ်ကီၢ်ကၠီၣ်တဲၣ် ကလဲၤထီၣ်လဲၤထီလၢတၢ်ဂ့ၢ်ဝဲအံၤလၢတၢ်မတၤဒုးလဲၣ်န့ၣ် အဝဲတၢ်လၢအဝဲမုၢ်လၢ်တိာ်ပာ်ဝဲဒိၣ်ကတၢၢ်ဒီး မ့ၢ်တၢ်ခွဲးတၢ်ယာ်လၢအဂီၢ် တၢ် debate တခါအံၤကကဲထီၣ်န့ၣ် ဒိးသန့ၤထီၣ်သးလၢဖံထါတမ့ၢ်ဘၣ်, လၢပှၤမၤတၢ်ကစီၣ်လၢအကဆီၣ်သနံးဝဲဒၣ်ပှၤခံဂၤ, ဒီး ကထိၣ်ဟူးထိၣ်ဂဲၤထီၣ်ဝဲဒၣ် ဖါတံၣ်ထၣ်စံးအသးလၢ အဝဲကဂဲၤဆၢထၢၣ် debate ဒီးဖံထါ န့ၣ်လီၤ. ပကတဲမး ဘူးဒုးဘူးဒၣ်ခီလံ, ဘၣ်ဆၣ်သနာ်က့ ပှၤတဲညၣ်ဒိၣ်အီၣ်ဆၣ်လၢထံဒု ကမ့ၢ်သ့, အဝဲသ့ၣ် အဲၣ်ဒိးပာ်ဖျါထီၣ်တၢ်ဖျါတလၢဘၣ်. မ့ၢ်ပာ်ဖျါဖျါတလၢန့ၣ် ပှၤကသ့ၣ်ညါအဂ့ၢ်အကျိၤအသကိးအတၢ်ဆိကမိၣ်ဆိကမး, မ့မ့ၢ်ဖံထါခီန့ၣ် တၢ်လီၤဆီကဒီး အဲၣ်ဒိးဝဲဒၣ်လၢပှၤကသ့ၣ်ညါအတၢ်ပာ်သူၣ်ပာ်သးအတၢ်ထံၣ်တၢ်ကွၢ်စိ အဝဲဒၣ်န့ၣ် တၢ်လီၤဆီန့ၣ် မ့ၢ်တၢ်အဝဲန့ၣ်န့ၣ်လီၤ. Okay ဒီပုၢ်ဝဲၢ်ခိးကွၢ်ကကွၢ်လၢ စှၤကီၢ်သီအတီၢ်ပူၤ ပကတဲမးလၢတနွံအတီၢ်ပူၤ တတုၤတနွံဘၣ်န့ၣ် ခဲမုၢ်ဆ့ၣ်ဧါ ခဲတဆ့ၣ်ဧါန့ၣ် တၢ်ကစီၣ်န့ၣ် က update အသး, မ့ၢ်အဝဲသ့ၣ်ခံဂၤလၢအၢၣ်လီၤ လၢကလဲၤ debate လိာ်သးလၢ ကီၢ်ရ့ၣ်အူဒီ လၢကမျၢၢ်ဖးဒိၣ်အမဲာ်ညါ လၢကဘၣ်တၢ် live လၢကီၢ်ကၠီၣ်တဲၣ်ပူၤဒီတဘ့ၣ်ပှၤထံကိးဂၤဒဲး, တၢ်တခါန့ၣ်ဘၣ်ခိးကွၢ်နီၤ. Okay တၢ်ကစီၣ်န့ၣ် တဲဝဲဒၣ်ပှဲၤန့ၣ်လီၤ. ဒီပုၢ်ဝဲၢ် မ့ၢ်ဟ့ၣ်ဂံၢ်ဘါမတၤတဂၤလဲၣ် အဲၣ်ဒိးထံၣ်တၢ် debate လၢထၣ်စံးဒီးဖံထါစ့ဧါန့ၣ် comment စၢၤနီၤ, comment သ့ ဒီးအိၣ်ဃူမတၤတဂၤလဲၣ်, အဲၣ်ဒိးနၢ်ဟူမတၤတဂၤအတၢ်ကတိၤလဲၣ်ဒီး အဲၣ်ဒိးနၢ်ဟူကိးဂၤနီၤ. ဘၣ်ဆၣ်သနာ်က့ အဲၣ်ဒိးလၢမတၤတဂၤ ကဆှၢဝဲဒၣ် ကမ့ၢ်ပှၤဆှၢတၢ်ခါဆူညါလဲၣ် ပကတဲမးကန့ၣ်နီၤ. Comment သ့နီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤလၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး. စံးဘျုးသုအဒိၣ်အါတလၢတကၠီဘၣ် ယွၤလၢအမူဝဲ ဒီးအသ့တၢ်လၢာ် အိၣ်ဒီးကဟုကညီၤဒိၣ်တဂၤ ကဆိၣ်ဂ့ၤဒီးကမၤပှဲၤက့ၤ ဒီပုၢ်ဝဲၢ်တၢ်လိၣ်ခဲလၢာ်ခဲဆ့ မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ်လဲၤထီၣ်လဲၤထီ မ့ၢ်တၢ်ဆၢဂ့ၤဘၣ်သုဒီးပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.